ယွၤန့ၢ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်ဒီးအတၢ်မ့ၢ်တၢ်တီအိၣ်ဝဲဒၣ်အစိၤစိၤဃၣ်ဃၣ်လီၤ. ကစၢ်ယွၤဂ့ၤဒိၣ်မး, ကစၢ်ယွၤအဲၣ်ပှၤဒိၣ်မး, ကစၢ်ယွၤကလုၢ်ကထါဒီး ယွၤမ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤအဲၣ်ပှၤ, ပတၢ်အိၣ်မူန့ၣ် ပလဲၤခီဖျိဟီၣ်ခိၣ်တဘ့ၣ်ဒ်လဲၣ်ဘၣ်ဆၣ်သနာ်က့ဒီး ယွၤမ့ၢ်ပှၤလၢအလဲၤတၢ်လၢပမဲာ်ညါ, ဒီးယွၤမ့ၢ်ပှၤလၢအံးထွဲကွၢ်ထွဲပှၤထီဘိတထံၣ်ဃီကိးဆၢကတီၢ်ဒဲးန့ၣ်လီၤ. ယစံးဘျုးကစၢ်ယွၤအသီတဘျီလၢယန့ၢ်ဘၣ်ကဒီးတၢ်ဆၢကတီၢ်, တၢ်ဘျုးဒိၣ်မး. တဟါညါအံၤန့ၣ် ယကတဲယွၤကလုၢ်ကထါန့ၣ် တမ့ၢ်တၢ်လၢအလီၤဆီဘၣ်, မ့ၢ်ဒၣ်တၢ်လၢပနၢ်ဟူတ့ၢ်, ဒီးမဟါတနွံန့ၣ် ဖိမုၣ်အဲၣ်မူတဲတ့ၢ်ဝဲလံ, ဒီးယကတဲကဒါက့ၤအဝဲန့ၣ်လီၤ. အဃိန့ၣ်ဒီး တၢ်လၢကစၢ်ယွၤဂၤအံၤ အဂ့ၤတလၢအဃိသတးန့ၣ် ပတဲဂ့ၢ်ဝံၤ ပတဲဝံၤတခါဝံၤန့ၣ် ပတဲတဘျဲဒံးဘၣ်, ပမိၣ်သးတဲဒံး, မိၣ်သးတဲဒံး, မိၣ်သးတဲဒံးလီၤနီၤ. အဃိန့ၣ် ယအဲၣ်ဒိးဖးဝဲဒၣ်လံာ်စီဆှံတဟါညါအံၤဖဲလံာ်လူၤကၣ်အဆၢဒိၣ် 15 အဆၢဖိ 1 ဒီး 2 န့ၣ်, အဝဲအံၤန့ၣ် ပကထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အီၣ်သကိးအီသကိးတၢ်ဒီးပှၤဃ့သွဲသ့ၣ်တဖၣ်န့ၣ်လီၤ. ဒီးပကွၢ်လၢ The Chosen, သုမ့ၢ်ကွၢ် The Chosen သုကထံၣ်ဝဲဒၣ် ဖဲကစၢ်ယ့ၣ်ၡူးခရံာ်အီၣ်သကိးတၢ်ဖဲ စီၤမးသဲအဟံၣ်အဆၢကတီၢ်န့ၣ် ပှၤဃ့သွဲသ့ၣ်တဖၣ်န့ၣ် အိၣ်ဖဲန့ၣ်တဘျုးဂၤ, ဒီးကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်အီၣ်သကိးတၢ် အီသကိးတၢ်ဖဲဖဲန့ၣ်, အဆၢကတီၢ်ဖဲန့ၣ် တကတီၢ်ဃီဖဲလၢကစၢ်ယ့ၣ်ၡူးခရံာ်ကိးထီၣ်ဝဲဒၣ် စီၤမးသဲ Matthew, စီၤမးသဲလၢကပိာ်အခံန့ၣ်, ဒီးစီၤမးသဲပိာ်ထီၣ်အခံလီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်, ဒီးယကဖးဝဲဒၣ်, ဒီးပှၤဃ့သွဲဒီးပှၤတၢ်ဒဲးဘးဖိခဲလၢာ်န့ၣ် ဒ်သိးအကနၢ်ဟူဘၣ်တၢ်ဒီး သုးဘူးအသးဆူအအိၣ်လီၤ တဲဝဲဒၣ်. ဒီးပှၤဖၤရံၤၡဲ ဒီးပှၤကွဲးလံာ်သ့ၣ်တဖၣ် ကဒူးကဒံးတၢ်ဒီးစံးဝဲလၢအတူၢ်လိာ်ပှၤတၢ်ဒဲးဘးဖိ ဒီးအီၣ်ဃုာ်တၢ်ဒီးအီၤလီၤ တဲဝဲဒၣ်. ဖဲဖဲအံၤန့ၣ် ကစၢ်ယွၤန့ၣ် အအဲၣ်ပှၤဟီၣ်ခိၣ်ဖိ အတအဲၣ်ပှၤဟီၣ်ခိၣ်ဖိန့ၣ် ပကထံၣ်ဘၣ်ဖဲဖဲအံၤန့ၣ် ကစၢ်ယွၤန့ၣ် အတပာ်ဒိၣ်ဆံးအါစှၤပှၤနီတဂၤလၢအမဲာ်ချံပူၤဘၣ်. ဘၣ်မနုၤအဃိလဲၣ်, ခီဖျိလၢအတ့လီၤဝဲအဃိန့ၣ်ဒီး အပာ်ဝဲလၢအမ့ၢ်အတၢ်အဲၣ်တၢ်ကွံသ့ၣ်တဖၣ်ခဲလၢာ်ခဲဆ့လီၤ. ဒီးဖဲဖဲကစၢ်ယ့ၣ်ၡူးခရံာ်အီၣ်သကိးတၢ်ဒီးပှၤဃ့သွဲသ့ၣ်တဖၣ်အဆၢကတီၢ်န့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ပှၤဖၤရံၤၡဲခိၣ်နၢ်သ့ၣ်တဖၣ်ဟဲ, ဟဲဒီးဟဲနုာ်ဝဲဒၣ်, ဒီးတဲဝဲဒၣ် ဟဲတကျိၤတြဲၤလီၤ, နုာ်ဝဲတဘူၣ်ဘၣ်, ဟဲတကျိၤတြဲၤဒီးပှၤအိးထီၣ်န့ၢ်အတြဲၤ, ပှၤအိးထီၣ်န့ၢ်အတြဲၤဒီးအဝဲကွၢ်လီၤဝဲဒၣ်, ဒီးကိးဝဲဒၣ်စီၤမၤသဲန့ၣ် လဲၤတဲဒၣ်ဒီးအီၤ လီၤဒ်န့ၣ် ထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်ဂဲၤဆၢထၢၣ်တဘျီန့ၣ် တဲဝဲ, သုသရၣ်ဒီး သုမ့ၢ်သးကိးလီၤသးလၢမ့ၤၡံယၤဒီး ခီပညီန့ၣ် ဘၣ်မနုၤအဃိလဲၤအီၣ်တၢ်ဒီးပှၤတၢ်ဒဲးဘးဖိလဲၣ် တဲဝဲဒၣ်. ဒုၣ်ဒွဲၣ်ဝဲဖဲန့ၣ်တဘျီဃီ, ကတိၤဒုၣ်ဒွဲၣ်ဒၣ်ဖဲန့ၣ်တဘျီဃီလီၤ. ကစၢ်ယ့ၣ်ၡူးခရံာ်တဲဆၢအီၤဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ယဟဲလၢဟီၣ်ခိၣ်အံၤန့ၣ် ယတဟဲလၢပှၤကဲဒိၣ်, ယတဟဲလၢပှၤမၤသ့အီၣ်ဘၣ်သ့ၣ်တဖၣ်အဂီၢ်ဘၣ်. ယဟဲဝဲဒၣ်လၢပှၤလၢအလိၣ်ဘၣ်, ပှၤလၢအဆိးက့ဆါဘီသ့ၣ်တဖၣ်အဂီၢ်, ဒီးယဟဲဝဲဒၣ်, ယဟဲလၢတၢ်ကူစါယါဘျါအဂီၢ်. ဖဲဖဲအံၤန့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ် တကွၢ်ဒိၣ်ဆံးအါစှၤဝဲဒၣ်ပှၤကညီအပတီၢ်သ့ၣ်တဖၣ်နီတဂၤဘၣ် အဲၣ်ဝဲ ခီဖျိလၢအဝဲမ့ၢ်ယွၤအဃိန့ၣ်လီၤ. အဃိန့ၣ်ဒီးဖဲဖဲအံၤန့ၣ် ပကလဲၤဒီးဆူညါကဖးဝဲဒၣ်လၢ အဆၢဖိ 3 ဒီးတုၤလၢ 7 န့ၣ်, ဒီးကတိၤဒိတၢ်ဒီးစံးဘၣ်အီၤ, ပှၤလၢသုကျါလၢအအိၣ်ဒီးအသိ 100 ဒီးမ့ၢ်ဟါမၢ်တဒုဒီး တပာ်လီၤတဲာ်ဝဲ 99 ဒုလၢပှၢ်လၢ်ကျါဒီး တလဲၤဃုဘၣ်လၢအဟါမၢ်တဒုတုၤအထံၣ်န့ၢ်က့ၤဝဲန့ၣ် မ့ၢ်မတၤတဂၤလဲၣ်. ဒီးထံၣ်န့ၢ်က့ၤဝဲဒီးအသူၣ်ခုသးခုဒီးပာ်ထီၣ်အီၤလၢအဖံဘၣ်ခိၣ်, ဒီးဟဲက့ၤဆူအဟံၣ်, ဒီးကိးဖှိၣ်အတံၤသကိးဒီးပှၤအိၣ်လၢအဃၢၤတဖၣ်, ဒီးစံးဘၣ်အီၤ, သးခုဒီးယၤတက့ၢ်. အဂ့ၢ်ဒ်အံၤ, ယသိလၢအဟါမၢ်တဒုန့ၣ် ယထံၣ်န့ၢ်က့ၤအီၤလံ. ယစံးဘၣ်သု, ဒ်န့ၣ်အသိး တၢ်သးခုကအိၣ်လၢမူခိၣ်လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤလၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်အဃိန့ၣ်လီၤ. ဖဲဖဲအံၤန့ၣ် ပအဲၣ်ဒိးတဲဝဲဒၣ် လံာ်စီဆှံကွဲးဝဲအသးဖဲဖဲအံၤန့ၣ် သိလၢအလီၤမၢ်, ပသ့ၣ်ညါလီၤ သိလၢအလီၤမၢ်, ကစၢ်ယ့ၣ်ၡူးခရံာ်တဲဒၣ်သိလၢအလီၤမၢ်တဒုန့ၣ် ဃုက့ၤဝဲ. ဘၣ်မနုၤဃိလၢဘၣ်ဃုက့ၤဝဲလဲၣ်, အပာ်လုၢ်ပာ်ပှ့ၤဝဲခဲလၢာ်လီၤ. အတအဲၣ်ဒိးပာ်လီၤတဲာ်ဝဲဒၣ်, တအဲၣ်ဒိးကွၢ်တလီၤဝဲဘၣ်. မ့မ့ၢ်လၢပှၤဟီၣ်ခိၣ်ဖိအတမဲာ်တၢ်ကွၢ်န့ၣ်, ပှၤဖှီၣ်ဖိယာ်ဖိတဂၤလၢအတၢ်အိၣ်မူလၢအတလၢတပှဲၤလၢၤဘၣ်န့ၣ် ကွၢ်တလီၤလီၤ. ကွၢ်တလီၤလီၤ. ကွၢ်ထဲတၢ်ထူးတၢ်တီၤ, ကွၢ်ထွဲတၢ်ဒိၣ်တၢ်သွါ, ပထံၣ်ဘၣ်လီၤဟီၣ်ခိၣ်ဒုးအိၣ်ဒီဒူၣ်ညါ, ဘၣ်ဆၣ်သနာ်က့ဒီး သုတဘၣ်ကွၢ်တၢ်လၢအအိၣ်ဖျါဘၣ်. စီၤပီလူးတဲဝဲဒၣ် သုတဘၣ်ကွၢ်တၢ်လၢအအိၣ်ဖျါဘၣ်. မ့မ့ၢ်တခီန့ၣ် ကွၢ်လၢတၢ်လၢတအိၣ်ဖျါဘၣ်န့ၣ်, တၢ်လၢတအိၣ်ဖျါဘၣ်န့ၣ် မ့ၢ်တၢ်မနုၤလဲၣ်. ဖဲဖဲန့ၣ် ပကသ့ၣ်ညါဝဲဒၣ်, ပကသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အဝဲလဲၤဝဲဒၣ်ဆူ ပိာ်မုၣ်မၤရံမၤကဒၤလ့ၣ်အအိၣ်န့ၣ်, အလဲၤဝဲလၢမၤရံမၤကဒၤလ့ၣ်အအိၣ်က့ၤ, အလဲၤဝဲဒၣ်ပိာ်မုၣ်လၢထံပူၤကပၤက့ၤ, အဝဲလဲၤဝဲဒၣ်လၢပိာ်မုၣ်လၢထံပူၤကပၤတဂၤန့ၣ်, ၡၤမရံမုၣ်တဂၤန့ၣ်, အဝဲကွၢ်ဆၢၣ်မဲာ်ဘၣ်ဟံၣ်ဃီတၢ်ကီတၢ်ခဲဒိၣ်ဒိၣ်မုၢ်မုၢ်နးနးကျံၤကျံၤလီၤ. အဝၤန့ၣ်တအဲၣ်အီၤနီတဂၤဘၣ်, ဒီးအဝဲဒၣ်န့ၣ် ထီဘိန့ၣ် depress အိၣ်ဝဲဒၣ်လၢအပူၤ, ခီဖျိလၢပှၤတအဲၣ်လၢယၤဘၣ်ဘျီန့ၣ် depress အိၣ်ဝဲဒၣ်လၢအပူၤလီၤ. အဃိန့ၣ်န့ၣ် ပှၤဒ်န့ၣ်အသိးတဂၤန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်လၢတၢ်လီၢ်ဖးယံာ်ဒီးဟဲထုးဃုက့ၤအီၤ. အဃိန့ၣ်ဒီးတဲဘၣ်အီၤ, ယွၤလၢပဘါအီၤခဲခဲအံၤန့ၣ် တလိၣ်ဘၣ်လၢပဘၣ်လဲၤဘါလၢယရူၤၡလ့ၣ်ဘၣ်. ယွၤလၢပဘါအီၤခဲအံၤဂၤန့ၣ် မ့ၢ်ယွၤလၢအကဲ spirit အိၣ်လၢပသးကံၢ်ပူၤ. အဃိန့ၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ်အိၣ်လၢပသးကံၢ်ပူၤ, ပဘါအီၤသ့လၢတၢ်လီၢ်ကိးတီၤဒဲး, ပဘါအီၤသ့ကိးဆၢကတီၢ်ဒဲး, သိၣ်လိဒီးဒုးနၢ်ဟူက့ၤဝဲဒီးကွဲက့ၤဝဲဒီးန့ၢ်ဘၣ်တၢ်သးခု, ဒီးဒုးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ. မ့ၢ်ပှၤတဂၤလၢတၢ်ကွၢ်တလီၤအီၤဒိၣ်ဒိၣ်မုၢ်မုၢ်, ဒီးကွၢ်ဆၢၣ်မဲာ်ဘၣ်ဝဲဒၣ်တၢ်အါမံၤ, သးမံတသ့ဘၣ်, အဝၤဒၣ်န့ၣ် သးမံတသ့လၢအဖီခိၣ်နီတဂၤဘၣ်. ခံခါတခါ မၤရံမၤကဒၤလ့ၣ် မ့ၢ်ပိာ်မုၣ်တဂၤလၢ ဒိၣ်ထီၣ်ဖိၣ်ဃဲဘၣ်, ဒိၣ်ထီၣ်ဘၣ်ဝဲလၢဖိၣ်ဃဲ, ဒီးဒိၣ်ထီၣ်ဘၣ်လၢဖိၣ်ဃဲအဃိသတးဒီး သ့ၣ်ညါအပၢ်န့ၣ်သိၣ်လိအီၤလၢယွၤကလုၢ်ကထါကစီဒီလီၤ. ဘၣ်ဆၣ်ဒီးအဝဲဒိၣ်ထီၣ်ဘျီန့ၣ် ပှၤတအိၣ်လၢပၢအီၤဆှၢအီၤနီတဂၤလၢၤဘၣ်ဘျီန့ၣ် တၢ်ကွၢ်ဆၢၣ်မဲာ်အိၣ်အါမံၤ ဒီးတၢ်ကွၢ်တလီၤအိၣ်အါမံၤ, ဒီးဘၣ်တၢ်မၤနါစံးနါစိၤလၢရိမ့ၤအသုးတဖၣ်စ့ၢ်ကီးဒၣ်လဲာ် ပမ့ၢ်တဲတၢ်ကတိၤလၢအလၢာ်န့ၣ် အကၢ်န့ၣ်. အဃိန့ၣ်ဒီး ခီဖျိလၢအဝဲဒၣ်အတၢ်အိၣ်မူဒ်န့ၣ်အဃိန့ၣ်ဒီး တၢ်ဝံတၢ်နါ တၢ်သူၣ်အ့န့ တၢ်သးအ့န့သ့ၣ်တဖၣ်ဝဲနုာ်လၢအပူၤဘျီန့ၣ် တဲဝဲဒၣ်တၢ်နါအိၣ်လၢအပူၤ, လံာ်စီဆှံတဲတၢ်နါအိၣ်လၢအပူၤ, ဒီးဖဲဖဲန့ၣ်န့ၣ် အဝဲအဲၣ်ဒိးထူၣ်ဖျဲး ဘၣ်ဆၣ်သနာ်က့ထူၣ်ဖျဲးတန့ၢ်ဘၣ်. တဲက့ၤလၢအဖုၣ်ကတၢၢ်န့ၣ် ခီဖျိလၢထံၣ်ကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် ဟီထီၣ်ကွံာ်တၢ်နါလၢအပူၤ, ဒီးအဝဲဒၣ်ဒိးန့ၢ်ဘၣ်က့ၤဝဲဒၣ်တၢ်ထူၣ်ဖျဲး သဘျ့ထီၣ်က့ၤ ဝံၤအလီၢ်ခံန့ၣ် အက့ၤမၤကမၣ်ဘၣ်တၢ်ဒံး သနာ်က့ဒီး ကစၢ်ယ့ၣ်ၡူးခရံာ်တဲ ယပျၢ်နတၢ်ကမၣ်လီၤ. အဝဲအံၤမ့ၢ်ဝဲဒၣ်သိလၢအလီၤမၢ်သ့ၣ်တဖၣ်အတၢ်အိၣ်မူ, ပဘၣ်သ့ၣ်ညါန့ၣ် သိလၢအလီၤမၢ်သ့ၣ်တဖၣ်အတၢ်အိၣ်မူ. အဃိန့ၣ်ဒီး ပှၤဒ်န့ၣ်အသိးသ့ၣ်တဖၣ်မ့ၢ်အိၣ်ဘၣ်ဖုးလၢပသိးပကျါလၢမုၢ်မဆါတနံၤညါ ဒီပုၢ်ဝဲၢ် ပထံၣ်ဘၣ်အါမး လၢကျဲကပိာ်ကျဲကပၤ တၢ်သ့ၣ်တဖၣ်န့ၣ် အါမး သိဟးဖျိး တုၤလၢ ဟဲနုာ်လၢ ပပှၤကလုာ်ဖိ ပကတဲလၢပပှၤကလုာ်ပှၤကညီဖိလီၤ. ဟဲထံၣ်ဘၣ်တၢ်မုာ်တၢ်ပျီၣ်, ထံၣ်ဘၣ်တၢ်သဘျ့, ထံၣ်ဘၣ်တၢ်လၢတၢ်ပှဲၤအါတလၢဘျီန့ၣ် တၢ်အိၣ်မူလၢအလီၢ်လံၤသ့ၣ်တဖၣ် သးပ့ၤနီၣ်က့ၤ, သးပ့ၤနီၣ်က့ၤဘျီန့ၣ်န့ၣ် လူၤသးဒီးမၤတၢ်, ဒီးကျဲကတၢၢ်, ပမ့ၢ်တဲတၢ်ကတိၤလၢအလၢာ်န့ၣ် ကျဲကတၢၢ်ဟုသးလၢာ်ဘျီန့ၣ်ဒီး ဟံၣ်တအိၣ်ဃီတအိၣ်လၢၤဘၣ်, ဘၣ်ဟးအိၣ်လၢကျဲပိာ်ကျဲကပၤ အိၣ်ဝဲဒၣ်ဒီဒူၣ်, အဝဲန့ၣ်မ့ၢ်သိလၢအလီၤမၢ်သ့ၣ်တဖၣ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ်ဘၣ်အသးလၢပဝဲဒၣ်မုၢ်မဆါတနံၤညါအံၤ ဖိမုၣ်ဖိခွါအခ့အပှၤသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ ဟးဃုက့ၤသိလီၤမၢ်ဒ်န့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ, ဒီးတၢ်ဆူညါတခါ ဖဲအံၤန့ၣ်ဒီး ပကကွၢ်ကဒါက့ၤလၢ လူၤကၣ် 15 ဆၢဖိ 8 ဒီးတုၤလၢ 10 ဟီန့ၣ်န့ၣ် တဲဝဲဒ်လဲၣ်, ဒီးပိာ်မုၣ်အိၣ်ဒီးစ့ဒြၤမူ 30 ဘ့ၣ်တဂၤ, ဒီးမ့ၢ်ဟါမၢ်ကွံာ်တဘ့ၣ်ဒီး တဒွဲၣ်ထီၣ်ဘၣ်အမ့ၣ်အူဒၢ ဒီးတခွဲးဘၣ်အဟံၣ်သပှၢ်ပှၢ်တုၤအထံၣ်န့ၢ်က့ၤဝဲန့ၣ် မ့ၢ်မတၤတဂၤလဲၣ်. ဒီးထံၣ်န့ၢ်က့ၤဝဲဒီးကိးဖှိၣ်အတံၤအသကိး, ဒီးပှၤအိၣ်လၢအဃၢၤတဖၣ်ဒီးစံးဘၣ်အီၤ, သးခုဒီးယၤတက့ၢ်. အဂ့ၢ်ဒ်အံၤ, ယစ့ဒြၤမူဟါမၢ်တဘ့ၣ် ယထံၣ်န့ၢ်က့ၤအီၤလံလီၤ. ဒ်န့ၣ်အသိး ယစံးဘၣ်သု, တၢ်သးခုကအိၣ်လၢမူခိၣ် ယွၤအကလူးတဖၣ်အမဲာ်ညါ, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိလီၤ. အဝဲအံၤစ့ၢ်ကီးန့ၣ် မ့ၢ်ဒၣ်တၢ်တမံၤဃီ ဒ်န့ၣ်အသိးစ့ၢ်ကီး. အဝဲအံၤတခါန့ၣ် ဒ်န့ၣ်အသိးစ့ၢ်ကီး ဘၣ်ဆၣ်သနာ်က့ လီၤဆီဝဲတစဲးဖိ, လီၤဆီဝဲတစဲးဖိ, သိလၢအလီၤမၢ်ခီပညီပှၤလၢအဂံၢ်စၢ်ဘါစၢ်, လိၣ်ဘၣ်က့ၤပှၤလၢအကတိစၢၤမၤစၢၤအီၤ, ကဟ့ၣ်ဂံၢ်ဟ့ၣ်ဘါအီၤ, ဒီးကကွၢ်ထွဲကွၢ်လီၤက့ၤအီၤ. ဒီးစ့ဒြၤမူတခါအံၤခီန့ၣ် ပကတဲဒ်လဲၣ်, ယအဲၣ်ဒိးတဲလၢတၢ်လီၣ်ဖျါလီၤ. မ့မ့ၢ်လၢအဂ့ၢ်န့ၣ်န့ၣ် သုသ့ၣ်ညါလၢာ်ကၠီလံ. ပှၤတဂၤလၢအမဲာ်တထံၣ်တၢ်ဘၣ်, ပှၤတဂၤလၢအလီၤဘျၢကွံာ်တကးဘၣ်န့ၣ် ပှၤတဂၤလၢအတၢ်အိၣ်မူတသ့ၣ်ညါတၢ်နီတမံၤဘၣ်, ထူတသ့ၣ်ညါ ယွၤတသ့ၣ်ညါဘၣ်, အိၣ်မူဒ်အကျိၤအကျဲ, ဒီးအိၣ်မူဝဲဒၣ် ဖဲအကစၢ်အဲၣ်ဒိးအိၣ်မူဝဲ. အဃိန့ၣ်ဒီး ဖဲဖဲအံၤ ဒြၤစ့ဒြၤမူအကစၢ်တဂၤန့ၣ် တဲဝဲဒၣ် ပဘၣ်ဒွဲၣ်ထီၣ်န့ၢ်အီၤမ့ၣ်အူဒၢ, ဒွဲၣ်ထီၣ်န့ၢ်အီၤမ့ၣ်အူဒၢ, ဒွဲၣ်ထီၣ်က့ၤဝဲမ့ၣ်အူဒၢ စံးတၢ်န့ၣ် နကဘၣ်ဒုးထံၣ်က့ၤအီၤတၢ်ကပီၤ, ဒုးထံၣ်က့ၤအီၤတၢ်ကပီၤလၢဘၣ်ဃးဒီးထူကလုၢ်ယွၤကထါ, ဒ်သိးကသ့ၣ်ညါက့ၤဝဲ ပှၤအိၣ်လၢတၢ်ခံးမုၢ်မဆါတနံၤညါအိၣ်ဝဲဒၣ်ဒံးအါမး လၢအမ့ၢ်ဝဲဒၣ် ပှၤသူခိၣ်ဖိအိၣ်က့ၤ, ပှၤလၢဘါတၢ်ဂီၤတၢ်ဖီၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး. အဃိန့ၣ်ဒီး ပှၤသ့ၣ်တဖၣ်န့ၣ် အဝဲတသ့ၣ်ညါဘၣ်. အဝဲသ့ၣ်တဖၣ်တသ့ၣ်ညါဘၣ်အဃိန့ၣ်ဒီး နမ့ၢ်ကွၢ်ကဒါက့ၤလၢမိၢ်လုၢ်ပၢ်လၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် လၢခံလၢပျၢၤန့ၣ် အဝဲစူၢ်က့ၤနာ်က့ၤဝဲဒၣ်လၢ ဘၣ်ဃးလၢတၢ်လုၢ်တၢ်ပာ်သ့ၣ်တဖၣ်န့ၣ်, တၢ်လုၢ်တၢ်ပာ်သ့ၣ်တဖၣ်န့ၣ်ဃီန့ၣ်ဒီး တုၤလၢမုၢ်မဆါ တုၤလၢစီၤမိၤၡ့အစိၤန့ၣ် တၢ်လုၢ်တၢ်ပာ် ပုၢ်လုၢ်တၢ်ပာ်တၢ် ဘၣ်လုၢ်ကန့ၣ် ဘၣ်လုၢ်ကအံၤ, ဘၣ်ဆၣ်သနာ်က့န့ၣ်ဒီး ပှၤဟီၣ်ခိၣ်ဖိလုၢ်ဝဲတသ့လၢၤဘၣ်, လုၢ်ဝဲတဘၣ်လၢၤဘၣ်အဃိန့ၣ် လုၢ်ကမူၤ လုၢ်ကမၣ် လုၢ်နၢ်စိၤတၢ်အဃိန့ၣ်န့ၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဘၣ်ဟဲဒီးမၤသဘျ့ထီၣ် မၤလၢပှဲၤထီၣ်က့ၤဝဲခဲလၢာ်ခဲဆ့လီၤ. ပှၤလုၢ်တၢ်သ့ၣ်တဖၣ်န့ၣ် လုၢ်ဝဲတဘၣ် လုၢ်ဝဲတပူၤလၢၤဘၣ်အဃိန့ၣ်ဒီး ကဲထီၣ်က့ၤသးန့ၣ် အဃိန့ၣ်ဒီး ပှၤဒ်န့ၣ်အသိးသ့ၣ်တဖၣ်န့ၣ် ပှၤမဲာ်ချံလၢအတကပီၤဘၣ်ဒီးတသ့ၣ်ညါတၢ်ဒ်န့ၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢပဘၣ်ဒွဲၣ်ကပီၤန့ၢ်က့ၤ အဝဲသ့ၣ်တဖၣ်မ့ၣ်အူ လၢအဝဲသ့ၣ်တဖၣ်ကထံၣ်န့ၢ်က့ၤဝဲဒၣ်ကစၢ်ယ့ၣ်ၡူးခရံာ် တၢ်စူၢ်တၢ်နာ်လၢအမ့ၢ်အတီလၢပကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ခံခါတခါ, ဒီးတၢ်သၢခါတခါန့ၣ်န့ၣ် မ့ၢ်လီၤဖိသဒါ, ဖိသဒါန့ၣ်ပသ့ၣ်ညါလံ ပတဖးလၢအဂ့ၢ်ဘၣ်. ဖိသဒါန့ၣ်ပသ့ၣ်ညါလံ, ဒီးအဝဲမ့ၢ်ပှၤတဂၤလၢအဒိၣ်တုာ်ခိၣ်ပှဲၤ, ဒိၣ်တုာ်ခိၣ်ပှဲၤလီၤန့ၣ် အဲၣ်ဒိးဟံးန့ၢ်ဝဲဒၣ်တၢ်ထူးတၢ်တီၤ, ဃ့န့ၢ်ဝဲတၢ်ထူးတၢ်တီၤလၢအပၢ်, ဒီးအပၢ်န့ၣ်န့ၣ်နီၤ သ့ၣ်ညါဝဲ ဖိတဂၤအံၤန့ၣ် လီၢ်ကီတၢ်လံဘျီန့ၣ် နမ့ၢ်ဟ့ၣ်လီၤဘၣ်ဒုးတညီဘၣ်လီၤ, ဘၣ်ဟ့ၣ်လီၤလီၤ. ဟ့ၣ်လီၤတဘျီန့ၣ်ဒီးဖိန့ၣ်လဲၤလံလံ, လဲၤတဘျီန့ၣ်နီၤ ခိၣ်တိနၢ်တဲာ်ဖဲလဲၣ်သ့ၣ်ညါလၢၤဘၣ်. ဘျီန့ၣ်ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် မၤလၢာ်ဂီၤဝဲဒၣ်, နာ်လီၤန့ၢ်အသး, ဆိကမိၣ်ယပၢ်ဒ်တလိၣ်လၢၤဘၣ်, နာ်လီၤန့ၢ်အသးဘျီဃုကျဲဒၣ်ဝဲ, ဒီးလဲၤဒၣ်ဝဲဒ်အကစၢ်အသိး, အီၣ်လၢာ်ဂီၤတၢ်ထူးတၢ်တီၤသ့ၣ်တဖၣ်, လူၤတၢ်မုာ်တၢ်ပျီၣ်, လူၤလောင်းကစား, မၤဝဲအမျိုးမျိုးနီၤ, အီၣ်မူးအီၣ်ဘှီးအသး, မၤမုာ်မၤပျီၣ်အသး အမျိုးမျိုး, တုၤဒၣ်လဲာ်လၢဟံၣ်တအိၣ်ဃီတအိၣ်လၢၤဘၣ်, တုၤဒၣ်လဲာ်လၢဟံၣ်တအိၣ်ဃီတအိၣ်လၢၤဘၣ်. ပှၤလၢကကွၢ်ထွဲအီၤန့ၣ် တအိၣ်လၢၤနီတဂၤဘၣ်. အတၢ်ထူးတၢ်တီၤအိၣ်ဆၢကတီၢ်န့ၣ် ဝ့လ့ဝါလၢပှၤအဲၣ်အီၤဒိၣ်မး, ပှၤလူၤအီၤ, ပှၤအီၣ်သကိးတၢ်ဒီးအီၤ, အါယၤပါယၤလီၤ. တုၤလၢအတၢ်တအိၣ်လၢၤဘၣ်ဘျီန့ၣ် မတၤမးတကွၢ်လၢအမဲာ်ဘၣ်. ခီဖျိလၢပှၤတကွၢ်လၢအမဲာ်နီတဂၤဘၣ်အဃိန့ၣ် အဝဲဘၣ်ဃုကျဲလၢကအီၣ်ဘၣ်ဝဲအဂီၢ်န့ၣ်, ကအီၣ်ဘၣ်ဝဲအဂီၢ်န့ၣ် ထီၣ်ဆၣ်မးပှၤတဒုးအီၣ်လၢၤအီၤဘၣ်. အဃိန့ၣ် အပတီၢ်န့ၣ် တုၤဒၣ်လဲာ်လၢထီၣ်မးတအိၣ်လၢၤဘၣ်. အဃိန့ၣ်ဒီးကဲဝဲဒၣ်ပှၤတဂၤလၢအလူၤဘၣ်အသး, အနာ်န့ၢ်လီၤအသး, တဒိကနၣ်ပၢ်ကလုၢ်ဘၣ်, အဲၣ်ဒိးလဲၤဖဲသးမၤဖဲသးအဃိန့ၣ်ဒီး အကတၢၢ်န့ၣ် ကဲထီၣ်ကန့ၣ်လီၤ. ပမ့ၢ်တဲလၢခံန့ၣ် တၢတခါလၢယတဲမုၢ်ကၢၤသိလီၤမၢ်တခါန့ၣ် မ့ၢ်ပှၤလၢအဂံၢ်စၢ်ဘါစၢ် လၢပကြၢးဃုထံၣ်န့ၢ်က့ၤအီၤ, လၢပကြၢးဟ့ၣ်ဂံၢ်ဟ့ၣ်ဘါအီၤ, လၢပကြၢးဆီၣ်ထွဲမၤစၢၤအီၤ, ဒီးကွၢ်ထွဲက့ၤအီၤ, ပဘၣ်လူၤက့ၤအီၤ တၢ်သ့ၣ်တဖၣ်န့ၣ် ပဘၣ်လူၤဃုက့ၤအီၤ. မ့မ့ၢ်လၢစ့ဒြးမူးန့ၣ်စ့ၢ်ကီးန့ၣ် ပဘၣ်လူၤဃုထံၣ်န့ၢ်က့ၤအီၤ, ဒီးပဘၣ်လူၤပၠးစၢၤအဝဲသ့ၣ်တဖၣ်အကျဲ. မ့မ့ၢ်လၢဖိသဒါတဂၤတခီန့ၣ် မ့ၢ်လၢပှၤဒိၣ်တုာ်ခိၣ်ပှဲၤလံအဃိသတးဒီး ပၢ်တလူၤပိာ်ထွဲအခံဘၣ်. ပၢ်တလူၤပိာ်ထွဲအခံဘၣ်, အကစၢ်ဒၣ်ဝဲလဲၤလၢအကျိာ်, ဒီးလဲၤဒၣ်ဝဲလီၤ. အဃိန့ၣ် ခီဖျိလၢပှၤဒိၣ်တုာ်ခိၣ်ပှဲၤတဂၤအံၤ သ့ၣ်ညါတၢ်မ့ၢ်တၢ်တီဒၣ်ကယၢၤ, သ့ၣ်ညါထူကလုၢ်ယွၤကထါကစီဒီလီၤ. တၢ်တဂ့ၤဘၣ်န့ၣ်မၤတဂ့ၤန့ၣ်သ့ၣ်ညါလီၤ. ဘၣ်ဆၣ်သနာ်က့ဒီးလူၤသးမၤတၢ်အဃိန့ၣ် တုၤဒၣ်လဲာ်လၢအလီၢ်ခံကတၢၢ်န့ၣ် ဟံၣ်တအိၣ်ဃီတအိၣ် အီၣ်တအိၣ်အီတအိၣ်လၢၤဘၣ်. တုၤဒၣ်လဲာ်လၢအပတီၢ်ဆၣ်ဖိကီၢ်ဖိဒၣ်လဲာ်အပတီၢ်န့ၣ်န့ၣ် မ့ၢ်တၢ်ဖိဆၣ်ဖိကီၢ်ဖိလၢအပတီၢ်အဖုၣ်ကတၢၢ်တဒု. အဃိန့ၣ်ဒီး လၢခံက့ၤန့ၣ် ကစၢ်ယွၤန့ၣ် ဘၣ်အသးဒ်လဲၣ်. အဝဲဒၣ်န့ၣ်သ့ၣ်ညါလီၤက့ၤအတၢ်အိၣ်မူဒီး အဝဲပီၢ်ယၢ်လီၤက့ၤအသးအဃိသတးဒီး အဝဲဟဲက့ၤဆူပၢ်အအိၣ်, ဒီးဟဲက့ၤဆူပၢ်အအိၣ်ဒီးပၢ်သဂၢၢ်အီၤဒီးတၢ်အဲၣ်, ပၢ်တထံၣ်လၢအတၢ်အၢလၢၤဘၣ်, ပၢ်ထံၣ်လၢအတၢ်ဂ့ၤတခါ, အဝဲဟဲက့ၤလံအဃိန့ၣ်ဘျီန့ၣ်ဒီး ကဘၣ်အၢထဲလဲၣ်ဘၣ်အၢ, တမ့ၢ်တၢ်ကီတၢ်ခဲဘၣ်. အဃိန့ၣ်ဒီး အပၢ်တူၢ်လိာ်က့ၤအီၤလၢတၢ်အဲၣ်တၢ်ကွံ လၢတၢ်သူၣ်အိၣ်သးအိၣ်န့ၣ်လီၤ. အဃိန့ၣ်ဒီးတၢ်အဒိသၢခါအံၤန့ၣ် ပကဘၣ်သ့ၣ်ညါအီၤ လံာ်စီဆှံတၢ်ကွဲးအသးအိၣ်ဒီးအဒိတဲာ်သ့ၣ်တဖၣ်န့ၣ် လီၤတံၢ်လီၤဆဲးအဃိန့ၣ်ဒီး ပကဘၣ်နၢ်ပၢၢ်အီၤလီၤတံၢ်လီၤဆဲး. ပှၤလၢအဟါမၢ်သ့ၣ်တဖၣ်န့ၣ်ဒီး ပဘၣ်လူၤဃုက့ၤအီၤ, ဒီးပှၤလၢအတထံၣ်သ့ၣ်ညါဒံးထူ တထံၣ်သ့ၣ်ညါဒံးယွၤသ့ၣ်တဖၣ်န့ၣ်ဒီး ပဘၣ်တဲဘၣ်အီၤလၢထူဂ့ၢ်ယွၤဂ့ၢ်, ဒီးပှၤလၢအဒိၣ်တုာ်ခိၣ်ပှဲၤဒ်န့ၣ် အဝဲသ့ၣ်ဒၣ်ဝဲန့ၣ် ကဘၣ်ဟဲက့ၤဒီးပီၢ်ယၢ်လီၤက့ၤသးလီၤ. နကလူၤနသး နကမၤနတၢ်ထဲလဲၣ်ထဲလဲၣ် နမ့ၢ်တပီၢ်ယၢ်လီၤက့ၤနသးဘၣ်န့ၣ် နဟဲက့ၤတသ့ဘၣ်. မ့မ့ၢ်လၢပှၤလၢဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ်ဒီး ပကဘၣ်လူၤဃုဒီးတိစၢၤမၤစၢၤအီၤန့ၣ်လီၤ. အဃိန့ၣ်ဒီး လံာ်စီဆှံအတၢ်ဘၣ်ထွဲန့ၣ် အိၣ်ဝဲဒၣ်တဘျုးခါညါ. အဃိန့ၣ်ဒီး ပမ့ၢ်ကွၢ်လၢလံာ်မးသဲ အဆၢဒိၣ် 5 အဆၢဒိၣ် 6 အဆၢဒိၣ် 7 ပကထံၣ်ဘၣ်ဝဲလံာ်စီဆှံအဆၢဒိၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်သိၣ်လိဝဲဒၣ် ပှၤဂီၢ်မုၢ်တဖၣ် လၢကအိၣ်မူဝဲဒ်လဲၣ်အဂီၢ်န့ၣ်လီၤ. အဃိန့ၣ်ဒီး စီၤမးသဲအဝဲကွဲးဝဲဒၣ်လံာ်မးသဲတခါန့ၣ်န့ၣ် မ့ၢ်တၢ်တခါလၢပကြၢးဟံးန့ၢ်အီၤ မးသဲအဆၢဒိၣ် 5, မးသဲအဆၢဒိၣ် 5 န့ၣ် မ့ၢ်တၢ်တခါလၢပကြၢးမၤန့ၢ်တၢ်သ့ၣ်တဖၣ်န့ၣ် လၢလၢပှဲၤပှဲၤ လၢပတၢ်အိၣ်မူအဂီၢ်န့ၣ်လီၤ. မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးလၢပတၢ်အိၣ်မူန့ၣ်လီၤ. အဃိန့ၣ်ဒီး ဖဲဖဲအံၤယကကဖးလီၤထဲအဆၢဖိ 3, ပှၤလၢအသးဖှီၣ်လၢသူၣ်လၢသးတဖၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤနီၢ်နီၢ်လီၤ. သူၣ်ဖှီၣ်သးယာ်လၢပှၤဟီၣ်ခိၣ်ဖိကွၢ်တလီၤ, ပှၤဟီၣ်ခိၣ်ဖိစူၢ်က့ၤညိကွံာ်, ပှၤဟီၣ်ခိၣ်ဖိတမၤဃုာ်လၢၤဘၣ်န့ၣ် ကစၢ်ယွၤလီၤပှီၢ်ဝဲလီၤ. ကစၢ်ယွၤအဲၣ်အီၤလီၤ. ပှၤဆါ 38 နံၣ်တဂၤန့ၣ် အဝဲဆါဘၣ်အၢဒၣ်ညါ လဲၤခိးတၢ်လၢနိၣ်ကပၤန့ၣ်န့ၣ် အနံၣ်လၢအသးစၢ်လၢအနံၣ် 10 ဘျဲၣ်ဘျဲၣ်အဆၢကတီၢ်န့ၣ် လဲၤခိးတၢ်ဖဲန့ၣ်လီၤ. တုၤလၢအနံၣ်တုၤဒၣ်လဲာ်လၢ 38 နံၣ်န့ၣ်န့ၣ် အဝဲမံနီၤဖဲန့ၣ်လီၤ. ထံပူၤန့ၣ်ကလဲၤဝၢ်လီၤန့ၣ် ဘျိၣ်ဒ်သိးဂုၢ်န့ၣ် ဘျိၣ်တတုၤဘၣ် ပှၤလဲၤတုၤလံ. အဝဲသးဘၣ်ဖှီၣ်သးဘၣ်ယာ် ကစၢ်ယ့ၣ်ၡူးခရံာ်လဲၤထံၣ်န့ၢ်က့ၤအီၤဖဲဖဲန့ၣ် ကစၢ်ယ့ၣ်ၡူးခရံာ်လဲၤဒီးတဲအီၤ နလိၣ်ဘၣ် နအဲၣ်ဒိးတၢ်ယါဘျါဧါ. သံကွၢ်အီၤတဘျီဃီလီၤ. အဝဲတဲဒ်လဲၣ်, ပှၤလၢကစိာ်လီၤယၤလၢနိၣ်ပူၤန့ၣ် တအိၣ်နီတဂၤဘၣ်. ကစၢ်ယ့ၣ်ၡူးခရံာ်တဲအီၤ ယတဲဒၣ်နၤခဲအံၤန့ၣ် ယတတဲနၤဘၣ်ဃးဒီးနိၣ်တဖျၢၣ်န့ၣ်ဘၣ်. အဃိန့ၣ်န့ၣ် မ့ၢ်နအဲၣ်ဒိးဘျါဧါ. တဲဝဲဒၣ်ယဂုာ်ကျဲးစၢးတ့ၢ်ဖဲဖဲန့ၣ် ဖးယံာ်လံ ယဂုာ်ကျဲးစၢးတန့ၢ်ဘၣ်. ယအဲၣ်ဒိးလဲၤဒီးယလဲၤဂုာ်လီၤလဲၤလိၤ ဘၣ်ဆၣ်သနာ်က့ဒီး ပှၤလဲၤလီၤလၢယမဲာ်ညါခဲလၢာ်လီၤ. ကစၢ်ယ့ၣ်ၡူးခရံာ်တဲအီၤခဲခဲအံၤန့ၣ် ယတတဲနၤတၢ်လၢအဘၣ်ထွဲဘၣ်ဃးဒီး နိၣ်တဖျၢၣ်န့ၣ်ဘၣ်. တၢ်လၢနိၣ်တဖျၢၣ်န့ၣ် အတမ့ၢ်တၢ်လၢနဂီၢ်နီတမံၤဘၣ်. ယသံကွၢ်နၤ ကွၢ်ယမဲာ်သၣ်လိၤလိၤ တဲဝဲဒၣ် ကွၢ်ယမဲာ်သၣ်လိၤလိၤ, မ့ၢ်နအဲၣ်ဒိးတၢ်ယါဘျါ, နမ့ၢ်အဲၣ်ဒိးတၢ်ယါဘျါန့ၣ် ဒီးအဝဲကွၢ်ဒၣ်ကစၢ်ယ့ၣ်ၡူးခရံာ်န့ၣ် လီၤသးကညီၤဒိၣ်မးလီၤ. ဒီပုၢ်ဝဲၢ် မုၢ်မဆါတနံၤညါ ပှၤဒ်န့ၣ်အိၣ်ဒီဒူၣ်ညါလီၤ. ဘျီန့ၣ်ဒီး ကစၢ်ယ့ၣ်ၡူးခရံာ်တဲအီၤ စိာ်ထီၣ်နလီၢ်မံဒီးက့ၤ, အဝဲစိာ်ထီၣ်လီၢ်မံက့ၤလီၤ. အဃိန့ၣ်ဒီး လၢတၢ်နာ် လၢတၢ်ပီၢ်ယၢ်နီၢ်နီၢ် လၢတၢ်သးသူသးနီၢ်နီၢ် နကသူကစၢ်ယွၤလၢကျဲဒ်လဲၣ်. နကသူနကစၢ်ယွၤလၢနတၢ်အိၣ်မူတၢ်ဖံးလၢ်လီၤ. အဖီခိၣ်အံၤလီၤ. နမ့ၢ်သူလၢအဖီခိၣ်ဝဲလီၤန့ၣ် လၢနဂီၢ်န့ၣ် အဘျုးတအိၣ်နီတခါဘၣ်. နမ့ၢ်သူကစၢ်ယွၤလၢနသူၣ်နသးဒီတဖျၢၣ်ညါန့ၣ်ဒီး နကန့ၢ်သါတၢ်လီၤ. အဃိန့ၣ်ဒီး ဖဲဖဲလံာ်စီဆှံတဲဘၣ် ပှၤလၢအသူၣ်ဖှီၣ်သးယာ်လၢသူၣ်လၢသးနီၢ်နီၢ်န့ၣ် ဘၣ်ဆိၣ်ဂ့ၤ. အဂ့ၢ်ဒ်အံၤ မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. မ့ၢ်နၤနတၢ်, မ့ၢ်ယၤယတၢ်လီၤ. ပသးသူအီၤ, ယအဲၣ်ဒိးတဲသုဂဲၤထၢၣ်ဂီၤခီ ပဘါယွၤန့ၣ် ပှၤအိၣ်ဒၣ်စှၤကိးဂၤလီၤ. ခံဂၤသၢဂၤလွံၢ်ဂၤဖိအါတက့ၢ်ယဲၢ်ဂၤလီၤ. ဒီးပဘါသကိးယွၤန့ၣ် ကိးမုၢ်ဂီၤဒဲး ယတဲပၠးအဝဲသ့ၣ်တဖၣ်လၢယွၤကလုၢ်ကထါန့ၣ် အဝဲသ့ၣ်တဖၣ်သးခုဝဲ. မ့ၢ်တထံၣ်ယၤဘၣ်န့ၣ် လီၤဂာ်ဒ်သိးအသးသယုၢ်ယၤက့ၤလၢကျိာ်န့ၣ် နီၢ်ကီၢ်ဒုန့ၣ် ယဲန့ၣ် ယမ့ၢ်ပှၤမၤလိတၢ်စ့ၢ်ကီးလီၤ. အဃိဒီးယမၤလိတၢ်တုၤခဲကနံၣ်အံၤလီၤ. အဃိန့ၣ်ဒီး အဝဲသ့ၣ်န့ၣ်ထံၣ်ယၤန့ၣ် သးခုဘျီန့ၣ်ဒီး သးခုဝဲလၢကနၢ်ဟူဘၣ်ယွၤကလုၢ်ကထါ. အဃိန့ၣ်ဒီး ပအဲၣ်ဒိးဝဲဒၣ်လၢပှၤကိးဂၤဒဲးကသးသူယွၤကလုၢ်ကထါ. ပှၤလၢအသးသူတရၢန့ၣ်ဒီး ဟဲနုာ်ဝဲလဲၤလိၤလၢ Zoom န့ၣ် ကနၣ်ကိးမုၢ်ဂီၤဒဲး ကနၣ်ကိးမုၢ်ဂီၤဒဲး ကနၣ်တဘျဲနီတဘျီလၢၤဘၣ်. ဘၣ်သးကနၣ်ဒီယုၢ်လီၤ. အဲၣ်ဒိးပာ်လၢတၢ်သးဝံၣ်လၢနၢ်ပူၤန့ၣ်ဒီယုၢ်လီၤ. ပှၤလၢတသူဘၣ်ဒီးန့ၣ် ဃ့ထီဒီလီၤဒ်အကျိၤအကျဲ. အဃိန့ၣ်ဒီး ပှၤဒ်န့ၣ်အသိးသ့ၣ်တဖၣ်န့ၣ် ပကဘၣ်မၤဒ်လဲၣ်. ပကဘၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. အဃိန့ၣ် ပဘၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. လံာ်မးသဲအဆၢဒိၣ် 11 အဆၢဖိ 28 တဲဝဲဒၣ် ပှၤလၢတၢ်ဘှံးသးဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်, ယကဒုးအိၣ်ဘှံးသုလီၤ. ကစၢ်ယ့ၣ်ၡူးခရံာ်ကိးနၤပဝဲဒၣ်, ကိးယၤပဝဲဒၣ်သ့ၣ်တဖၣ်လၢပကဟဲဆူအအိၣ်န့ၣ်လီၤ. ပမ့ၢ်ဟဲဆူအအိၣ်န့ၣ် ပကထံၣ်ဝဲဒၣ်အတၢ်ဒိၣ်တၢ်မုၢ်သ့ၣ်တဖၣ် အါအါဂီၢ်ဂီၢ်လၢပတၢ်အိၣ်မူပူၤ, လၢပကဟံးန့ၢ်အီၤလၢပဂီၢ်, ပကဟံးန့ၢ်အီၤလၢပဟံၣ်ဖိဃီဖိအဂီၢ်, ပကဟံးန့ၢ်အီၤလၢပတၢ်အိၣ်ဖှိၣ်အဂီၢ်ဒီး ပကဟံးန့ၢ်အီၤလၢပှၤဂီၢ်မုၢ်တဖၣ်အဂီၢ်, လၢပကဟ့ၣ်ကဒါက့ၤပှၤအဂီၢ်န့ၣ်လီၤ. ပဝဲဒၣ်အံၤပသ့ၣ်ညါလံ. အဃိန့ၣ်ဒီး လံာ်စီဆှံတဲဘၣ်ပှၤ သုမ့ၢ်သ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီန့ၣ်ကမၤထူၣ်ဖျဲးသုလီၤ. ပမ့မ့ၢ်ပှၤသ့ၣ်တဖၣ်လၢအတိၢ်န့ၢ်ယွၤကလုၢ်ကထါလၢပတၢ်အိၣ်မူပူၤန့ၣ်ဒီး ကစၢ်ယွၤတဲဒၣ် ပကမ့ၢ်အပျဲၢ်အဘီၣ်အနီၢ်သံးလီၤ. အဃိန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး လၢပကဘၣ်ဃုက့ၤပှၤလၢအလီၤမၢ်သ့ၣ်တဖၣ်, ဒီးမ့ၢ်တၢ်လၢအရ့ဒိၣ်ဒိၣ်မးလၢပကြၢးဒုးကပီၤထီၣ်က့ၤပှၤလၢအနၢ်တပၢၢ်တၢ်, ပှၤလၢအတထံၣ်တၢ်, ပှၤလၢအမဲာ်ဘျီၣ်တဖၣ်အဂီၢ်. ပမ့ၢ်တဲလၢမ့ၢ်တထံၣ်ဘၣ်န့ၣ်လီၤ ပှၤမဲာ်ဘျီၣ်လီၤ. နဘံၣ်လီၤဝဲနမဲာ်, နဘံၣ်လီၤနမဲာ်န့ၣ် ဖဲလီၢ်မုၢ်ကယဖးလံာ်စီဆှံန့ၣ်လီၤ. တၢ်ကပြုၢ်ဘၣ်ယမဲာ်အလၢယတထံၣ်တၢ်ဘၣ်. အဃိန့ၣ်ဒီး နမဲာ်ချံမ့ၢ်တထံၣ်တၢ်ဘၣ်န့ၣ် အလီၤဂာ်ဒ်သိးနမဲာ်ဘျီၣ်လီၤ. အဃိန့ၣ်န့ၣ် ဒ်သိးပှၤတဂၤအံၤမ့ၢ်တသ့ၣ်ညါတၢ်မ့ၢ်တၢ်တီတခါဘၣ်န့ၣ် အလီၤဂာ်ဒ်သိးပှၤမဲာ်ဘျီၣ်စ့ၢ်ကီးလီၤ. လၢတၢ်န့ၣ်အဃိန့ၣ် နၤဒီးပှၤ ပမူပဒါအိၣ်ဝဲဒၣ်အါမးလၢပကြၢးဒွဲၣ်ကပီၤထီၣ်န့ၢ်ပှၤလၢအအိၣ်လၢတၢ်ခံးသ့ၣ်တဖၣ် အမ့ၣ်အူဒၢန့ၣ်လီၤ. ဘၣ်မနုၤဃိလဲၣ်န့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ် သုဝဲသုမ့ၢ်ဟီၣ်ခိၣ်အတၢ်ကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ် တဲဝဲဒၣ် ပမ့ၢ်ဟီၣ်ခိၣ်အတၢ်ကပီၤလီၤ. ပမ့မ့ၢ်တၢ်ကပီၤန့ၣ် တၢ်ခံးကဟဲမၤဘၢပှၤတန့ၢ်လ့ၤတက့ၤဘၣ်န့ၣ်လီၤ. အဃိန့ၣ်ဒီး နၤဒီးပှၤ ပမ့ၢ်တၢ်ကပီၤဖိသ့ၣ်တဖၣ်လၢ ပကဘၣ်လ့က့ၤန့ၢ်ပှၤညီလၢတၢ်ခံးသ့ၣ်တဖၣ်အမဲာ်ညါန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 16 တဲဒၣ် သုဃုလံယၤတမ့ၢ်ဘၣ်, မ့ၢ်ယဃုထၢလံသုဒီးပာ်လီၤသု ဒ်သိးသုကလဲၤသၣ်ထီၣ်ဒီး သုတၤသၣ်ကအိၣ်ကဆိး ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး အဝဲဒၣ်ကဟ့ၣ်လီၤသုလီၤ. ပဝဲဒၣ်သ့ၣ်တဖၣ်အံၤ ပရ့ဒိၣ်ဒိၣ်မး, အဃိန့ၣ်ဒီး ကစၢ်ယွၤဃုထၢနၤ, ကစၢ်ယွၤဃုထၢယၤ. အဃိန့ၣ်ဒီး ဃုထၢယၤန့ၣ် ယဲန့ၣ် ယညါအီၤဒီးပှၢ်ထီၣ်လံ, သုဝဲန့ၣ်သုသးစၢ်ဒံးအဃိန့ၣ်ဒီး မၤဆူၣ်ဆူၣ် ပှၤကွဲးထါတဂၤတဲဝဲ မၤဆူၣ်ဆူၣ်တုၤလၢယဟဲက့ၤ, ယ့ၣ်ၡူးမၤလိာ်ပှၤ, ကစၢ်ယ့ၣ်ၡူးခရံာ်မၤလိာ်ပှၤလီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်ဃုထၢနၤ, ကစၢ်ယ့ၣ်ၡူးခရံာ်ဃုထၢပှၤအဃိဒီး ဂဲၤလိာ်သကိးလၢတၢ်သးခုကစီၣ်အဂီၢ် လၢတၢ်သူၣ်အိၣ်သးအိၣ်နီၢ်နီၢ်တက့ၢ်. မးသဲအဆၢဒိၣ် 5 အဆၢဖိ 8, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ကစၢ်ယွၤလီၤ. နၤဒီးပှၤ ပမၤကစၢ်ယွၤတၢ်မၤန့ၣ် ပဘၣ်မၤလၢတၢ်သူၣ်ကဆှီ သးကဆှီ, ပဘၣ်မၤလၢတၢ်သူၣ်အိၣ်သးအိၣ်နီၢ်နီၢ်, တဘၣ်မ့ၢ်လၢတၢ်ကွၢ်မဲာ်ပှၤကညီဘၣ်, တဘၣ်မ့ၢ်လၢယသ့ဃိမးလီၤ, တဘၣ်မ့ၢ်ဒ်န့ၣ်ဘၣ်, တဘၣ်ကစၢ်ယွၤအသးဘၣ်. ဘၣ်ကစၢ်ယွၤအသးလၢပသးကကဆှီ, ပကမၤသကိးကစၢ်ယွၤတၢ်မၤန့ၣ် မၤလၢတၢ်အဲၣ်တၢ်ကွံ, မၤလၢတၢ်ဃူတၢ်ဖိး, မၤလၢတၢ်သူၣ်အိၣ်သးအိၣ်နီၢ်နီၢ်. ပှၤတဂၤအတၢ်တူၢ်ဘၣ်န့ၣ် ပာ်အီၤဒ်နတၢ်တူၢ်ဘၣ်, ပှၤတဂၤအတၢ်ဂံၢ်စၢ်ဘါစၢ်န့ၣ် ပာ်အီၤဒ်နတၢ်ဂံၢ်စၢ်ဘါစၢ်, ဒီးဒ်နမ့ၢ်သ့ၣ်ညါလၢအဝဲအတၢ်ဂံၢ်စၢ်န့ၣ် နမ့ၢ်တူၢ်ဘၣ်အီၤဒ်သိးလၢနမ့ၢ်တၢ်ဂံၢ်စၢ်ဘါစၢ်လၢနဂီၢ်စ့ၢ်ကီးန့ၣ် နသးအိၣ်ဒီးနဘါထုကဖၣ်တၢ်လၢအဝဲဒၣ်အဂီၢ်န့ၣ်ဒီး ကစၢ်ယွၤကဒိကနၣ်လၢမူခိၣ်ဒီး ကစံးဆၢဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ကစၢ်ယွၤဘၣ်အသးဝဲဒၣ်ဒိၣ်မးလၢပသးကကဆှီဝဲဒၣ်လၢပတၢ်ဖံးတၢ်မၤလၢကစၢ်ယွၤအတၢ်မၤအပူၤန့ၣ်လီၤ. လံာ်မးသဲအဆၢဒိၣ် 20 အဆၢဖိ 28 တဲဝဲဒၣ်, ဒ်န့ၣ်အသိး ပှၤကညီဖိခွါအံၤတဟဲဘၣ်ဒ်သိးဒီးပှၤကမၤအီၤလၢအခ့အပှၤအတၢ်မၤဘၣ်. မ့ၢ်ဒ်သိးအကမၤတၢ်ခ့တၢ်ပှၤအတၢ်မၤဒီး ဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. ဒီပုၢ်ဝဲၢ် ပကစၢ်ယ့ၣ်ၡူးခရံာ်ဟ့ၣ်လီၤသးလၢပဂီၢ်န့ၣ် ထူၣ်စုညါအလိၤန့ၣ် ဘၣ်ထီၣ်ဝဲန့ၣ် ထံၣ်ဝဲသ့ၣ်ညါဝဲကနၣ်လံ. ဘၣ်ဆၣ်သနာ်က့ဒီး အဲၣ်ဒိးဟးဆှဲးဝဲကစီဒီလီၤ. သနာ်က့ဒီးမ့ၢ်ဟးဆှဲးဝဲန့ၣ်တသ့ဘၣ်. အမူအဒါတဝံၤဘၣ်, အမူအဒါတဝံၤဘၣ်အဃိန့ၣ်ဒီး အဝဲဘၣ်ထီၣ်ဝဲန့ၣ်ဒီး ဘၣ်ထီၣ်ဝဲဒၣ်လီၤ. ဒ်န့ၣ်အသိးစ့ၢ်ကီး နၤဒီးပှၤပကဲအပျဲၢ်အဘီၣ်သ့ၣ်တဖၣ်န့ၣ် တၢ်မၢဖိသ့ၣ်တဖၣ်န့ၣ် ထီၣ်ဝဲဒၣ်ကိးဂၤဒဲး မ့ၢ်တဲလိၤန့ၣ် ထီၣ်ဝဲလၢပှၤဘူးတဲာ်အီၤဖဲလဲၣ်, ထီၣ်ဝဲလၢပှၤကျီတဲာ်အကိာ်ဧါ, ထီၣ်ဝဲ လီၤပျံၤဒီးဖုးဒိၣ်မးနီၤ, မ့ၢ်ဆိကမိၣ်တံၢ်တံၢ်, တၢ်ဝဲန့ၣ် တၢ်ဆူၣ်မဲာ်ကဲၤနါဖးဒိၣ်လၢပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အမဲာ်ညါလီၤ. တၢ်ဝဲန့ၣ်ပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်တၢ်ဖံးတၢ်ညၣ်န့ၣ် မ့ၢ်ဒၣ်တၢ်ကလီကလီ, တၢ်မူလီၤထူလီၤယိာ်အိၣ်ဝဲဒၣ်လၢပၢ်အဃိန့ၣ်ဒီး သးသမူလၢအပီၢ်ကစၢ်ယ့ၣ်ၡူးခရံာ်အကျဲန့ၣ် ထီၣ်ဘးဝဲဒၣ်ဆူမူခိၣ်. ဘၣ်ဆၣ်သနာ်က့ဒီး တမ့ၢ်လၢပတဲလၢနမၤကစၢ်တၢ်မၤန့ၣ် နဘၣ်မၤသံနလီၤ, ခီပညီန့ၣ် နဘၣ်တူၢ်သံနသး, ယဘၣ်တူၢ်သံယသး, တူၢ်သံသးစံးတၢ်န့ၣ် ပှၤကတဲနၤ, ပှၤကပိာ်နၤ, ပှၤကမၤနၤ, ပှၤကထိနၤလၢပှၤစုခိၣ်သၣ်တမ့ၢ်ဘၣ်, ပှၤကထိနၤလၢပှၤကိာ်ပူၤ, အိၣ်ဝဲမျိုးမျိုးလီၤ. အဃိသတးဒီး တၢ်သ့ၣ်တဖၣ်န့ၣ် ပတူၢ်အီၤမ့ၢ်တသ့ တူၢ်အီၤမ့ၢ်တကဲဘၣ်န့ၣ် လၢပဂီၢ်န့ၣ် တမ့ၢ်တၢ်လၢအမျးဘၣ်. ပတူၢ်အီၤမ့ၢ်သ့ ပတူၢ်အီၤမ့ၢ်ကဲန့ၣ် လၢပဂီၢ်န့ၣ် ဟါလ့လူယၤလီၤ. ပှၤကတဲလၢဖံတဂၤအံၤဒ်တဲဒၣ်ဒ် ပှၢ်တဲဝဲဆူၣ်ရၤတဲဝဲမူနီၤလီၤ. နာ်က့န့ၣ် မ့ၢ်အမၤဝဲဆ့ၣ်ဆံးအါလံလဲၣ် ဒုး တၢ်တဲဝဲန့ၣ် ကအိၣ်စ့ၢ်ကီးလီၤ. အဃိန့ၣ်ဒ်လဲၣ် ဖံတဂၤအံၤန့ၣ် ကဘၣ်သ့ၣ်ညါလီၤသး ကိးမုၢ်နံၤဒဲးန့ၣ် ကဘၣ်သံကွၢ်လီၤအသးလီၤ. ဖံတဂၤဘၣ်သံကွၢ်လီၤသးကိးမုၢ်နံၤဒဲး, မ့ၢ်ယမၤတၢ်လၢကစၢ်ယွၤအဂီၢ်န့ၣ် မ့ၢ်ယဟ့ၣ်လီၤယသးဆံးအါလံလဲၣ်န့ၣ် ကိးမုၢ်နံၤဒဲးန့ၣ် ပဘၣ်သံကွၢ်လီၤက့ၤပသးန့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးတဲဝဲဒၣ်လၢတဟါညါအံၤ ဒီးလၢခံကတၢၢ်န့ၣ် လံာ်စီဆှံလၢခံကတၢၢ်တဆၢန့ၣ် ယိၤဟၣ်အဆၢဒိၣ် 8 အဆၢဖိ 12, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်န့ၣ် ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤန့ၣ်လီၤ. ဟါလ့လူယၤ. နၤဒီးပှၤဒ်ပန့ၢ်ဘၣ်တၢ်မူတၢ်ကပီၤလံ, လီၤတံၢ်လၢပန့ၢ်ဘၣ်တၢ်မူတၢ်ကပီၤလံ. အဃိန့ၣ်ဒီး ပစံးဘျုးကစၢ်ယွၤဒိၣ်မး, ဒ်သိးဒီးပဝဲဒၣ်ပန့ၢ်ဘၣ်အသိးန့ၣ် ပအဲၣ်ဒိးလၢပှၤဂုၤပှၤဂၤကန့ၢ်သါဘၣ်ဝဲစ့ၢ်ကီးန့ၣ်လီၤ. ပမ့ၢ်ဟးကွၢ်ဒၣ်လၢခိၣ်လၢဃၢၤခဲကနံၣ်အံၤန့ၣ် တၢ်လၢအကဘၣ်ပမဲာ်ချံန့ၣ် တမံၤမးတအိၣ်ဘၣ်. ယမ့ၢ်တဲတၢ်ကတိၤလၢလၢ နကွၢ်တမံၤဒီးဟီၣ်ခိၣ်, နကွၢ်တမံၤဒီးဟီၣ်ခိၣ်, နအိၣ်ဒ်လဲၣ်ဒီး ပှၤတဂၤတဲဒၣ်ဒ်လဲၣ်ဒီးဟီၣ်ခိၣ်, ပှၤတၢ်အံၤဘၣ်မၤတၢ်တခါ မူဒါအံၤဖးရၤဒံးညါ. အဃိန့ၣ် ဘၣ်တဲဒ်လဲၣ်မးန့ၣ် တဲတသ့တဲတဘၣ်လၢၤဘၣ်, ဒီးမၤတဘၣ်လၢၤကတၢၢ်န့ၣ်ဒီး ဘၣ်ဆူးလီၤခိၣ်ဒီးဘါထုကဖၣ်. အဃိန့ၣ်ဒီး ပမၤတသ့ဘၣ်. တၢ်ခဲလၢာ်ခဲဆ့န့ၣ် pray, declare, teach တဲယၤလဲၣ်. တၢ်ခဲလၢာ်ခဲဆ့န့ၣ် ပကဘၣ် pray, ဒီးတၢ်ခဲလၢာ်ခဲဆ့န့ၣ် ပဘၣ် declare, ဒီးတၢ်ခဲလၢာ်ခဲဆ့န့ၣ် ပဘၣ် decree လီၤ. အဃိန့ၣ်ဒီး အၢၣ်လီၤ, ဘါထုကဖၣ်, အၢၣ်လီၤ, တဲဖျါထီၣ် ယွၤအတၢ်မ့ၢ်တၢ်တီတဖၣ် ဒ်သိးဒီးပှၤကိးဂၤဒဲး ကန့ၢ်ဘၣ်ဝဲအဂီၢ်န့ၣ် နၤဒီးပှၤပမူပဒါအိၣ်ဝဲဒၣ်န့ၣ်လီၤ. တဟါညါအံၤ တၢ်ဂ့ၢ်သၢထံၣ်ဖိလၢအမ့ၢ်ဝဲဒၣ်သိလီၤမၢ်, စ့ဒြၤမူလီၤမၢ်, ဖိသဒါဟးသဒၣ်အပၢ်, အဝဲန့ၣ်အမူအဒါအိၣ်ဝဲဒၣ်လၢနၤဒီးပှၤပစုပူၤန့ၣ်လီၤ. တၢ်လၢအရ့ဒိၣ်ကတၢၢ်လၢနၤဒီးပှၤဒုးပစုပူၤဒုးန့ၣ် သိလၢအလီၤမၢ်သ့ၣ်တဖၣ်ဒုး ပဘၣ်ဂုာ်ဃုက့ၤအီၤလီၤ. စ့ဒြးမူးလၢအလီၤမၢ်လၢအတထံၣ်တၢ်ကပီၤတၢ်ခံးသ့ၣ်တဖၣ်န့ၣ်ဒီး ပဘၣ်လူၤဃုက့ၤအီၤလီၤ. မ့မ့ၢ်ဖိသဒါတဂၤဒုး အနီၢ်ကစၢ်ဒၣ်ဝဲန့ၣ် အကဘၣ်ဟဲက့ၤလၢတၢ်ပီၢ်ယၢ်လီၤက့ၤအသးလီၤ. မ့ၢ်တဟဲက့ၤလၢတၢ်ပီၢ်ယၢ်လီၤက့ၤအသးဘၣ်ဒ်န့ၣ်ဒီး ကစဲၤခံဘၣ်အဖုၣ်လီၤ. လၢတၢ်န့ၣ်အဃိန့ၣ် အဲၣ်ဒိးဟ့ၣ်ဂံၢ်ဘါ တဟါညါအံၤ ဖိသ့ၣ်လံၤသ့ၣ် ဒီပုၢ်ဒီဝဲၢ်သ့ၣ် လၢယွၤကလုၢ်ကထါဘၣ်ထွဲဘၣ်ဃးဒီး လံာ်လူၤကၣ်အဆၢဒိၣ် 15 အဆၢဖိ 1 တုၤလၢ 24 န့ၣ် ဖးအီၤ ဒီးဆိကမိၣ်လၢအဂ့ၢ် ဒီးနကထံၣ်န့ၢ်ဝဲဒၣ်တၢ်လီၣ်ဖျါသ့ၣ်တဖၣ်အိၣ်ဝဲဒၣ်အါမးဖဲ ကစၢ်ကလုၢ်ကထါစီဆှံအပူၤန့ၣ်လီၤ. ဒီးယွၤကလုၢ်ကထါတဆၢလၢ်လၢ်လၢ ယဖးထီၣ်အီၤန့ၣ်ဒီး ကမ့ၢ်စ့ၢ်ကီးတၢ်သးမံ ဒီးတၢ်ဂံၢ်ဆူၣ်ဘါဆူၣ် ဒီးတၢ်သူၣ်ခုသးခု လၢပတၢ်အိၣ်မူအိၣ်ဂဲၤအဂီၢ်န့ၣ်လီၤ. ဟံးန့ၢ်လၢနဂီၢ် ဒီးယကဟံးန့ၢ်ယဲဒၣ်လၢယဂီၢ် ဒီးကမ့ၢ်စ့ၢ်ကီးပသးသမူအနီၢ်သက့ၤ အတၢ်ဖံးတၢ်မၤတဖၣ်လၢပဘၣ်လဲၤတၢ် တချုးလၢပသးသမူကတၢၢ်ဒံးဘၣ်အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မး.